လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်တၢ်ကစီၣ်လၢမဟါတခါ လၢ Thai PBS North ကွဲးလီၤဝဲဒၣ်. တၢ်ကစီၣ်တခါအံၤန့ၣ်ဒုး ဒ်သိးဒီး Thai PBS North အ style လီၤ ကွဲးလီၤတၢ်ကစီၣ်တထီဘၣ်. အဝဲကွဲးလီၤဝဲဒၣ် တဲဝဲဒၣ်အခိၣ်တီ တဲဝဲဒၣ်လၢ เตรียมเปิดสะพานสอง เมียนมา แม่สอด ฟื้นค้าขายชายแดน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ အိၣ်ဒီးတၢ်ကတဲာ်ကတီၤထီၣ်ကဒီးသး လၢကအိးထီၣ်ဝဲဒၣ်တၢ်ရ့လိာ်မုာ်လိာ်တိၤခံဘိတဘိ လၢယိၤဒီးပယီၤ ကအိးထီၣ်ကဒီးဝဲဒၣ်အသီတဘျီ တဲဝဲဒၣ်ဒ်သိးဒီးကမၤမူထီၣ်ဂဲၤထီၣ်က့ၤဝဲဒၣ် တၢ်မၤလဲၤမၤကၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤဖဲ 30 3 2026 တၢ်ကစီၣ်န့ၣ် ကွဲးဝဲဒၣ် ဆူမဲာ်ညါ တဲဝဲဒၣ်လၢ ความเคลื่อนไหวชายแดน เมียวดี ตรงข้ามแม่สอด ทางการเมียนมาเตรียมเปิดสะพานมิตรภาพไทยเมียนมาแห่งที่ 2 ในวันที่ 2 เมษา 2569 หลังปิดมานานตั้งแต่สิงหา 2568 တဲဝဲဒၣ်လၢတၢ်ဟူးတၢ်ဂဲၤလၢထံဆၢကီၢ်ဆၢ လၢယိၤဒီးပယီၤအကီၢ်ဆၢန့ၣ် တဲဝဲဒၣ်လၢပယီၤတကပၤန့ၣ်ဒီး ကတဲာ်ကတီၤထီၣ်အသးလၢကအိးထီၣ်ဝဲဒၣ် တၢ်ရ့လိာ်မုာ်လိာ်တိၤခံဘိတဘိ ဖဲလါအ့ဖြ့ၣ်ထီၣ် 2 သီအံၤန့ၣ်လီၤ. တဲဝဲဒၣ်တိၤတဘိအံၤန့ၣ်ဒီး ပံးဃာ်ဝဲဒၣ် လၢလါအီကူး 2025 လၢအပူၤကွံာ်လံ, 2025 ဒီး တပျ့ၤတပျ့ၤဝဲဒၣ်တုၤဝဲဒၣ်လၢတၢ်တနံၣ်ညါအံၤန့ၣ်, တၢ်ကစီၣ်န့ၣ်ဒုးတဲဝဲဒၣ်လၢကအိးထီၣ်ဝဲဒၣ်ဖဲ လါအ့ဖြ့ၣ် 2 သီအံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါတဲဝဲ การเปิดด่านครั้งนี้ มีเป้าหมาย จัดระเบียบการค้าชายแดน ให้นำเข้าส่งออกสินค้าเข้าสู่ระบบอย่างถูกกฎหมาย တဲဝဲတၢ်အိးထီၣ်တၢ်ရ့လိာ်မုာ်လိာ်တိၤခံဘိတဘိတဘျီညါအံၤန့ၣ်ဒီး အတၢ်ပညိၣ်ကွၢ်စိန့ၣ် တဲဝဲဒၣ်လၢကဆှၢထီၣ်ဆှၢလီၤဝဲဒၣ်တၢ်ပီးတၢ်လီ တၢ်ဖိတၢ်လံၤသ့ၣ်တဖၣ်လၢအဘၣ်တၢ်သိၣ်တၢ်သီ และเพิ่มรายได้ให้รัฐ หลังที่ผ่านมาเม็ดเงินส่วนหนึ่งตกไปอยู่กับกลุ่มติดอาวุธในพื้นที่ တဲဝဲဒၣ်လၢကဒုးဟဲနုာ်ဝဲဒၣ်ပဒိၣ်လၢကီၢ်ခံဘ့ၣ် ကျိၣ်အစ့, ကဟဲနုာ်ဝဲဒၣ်ကျိၣ်စ့လၢပဒိၣ်လၢကီၢ်ခံဘ့ၣ်အံၤန့ၣ်, ဝံၤဘျီန့ၣ်ဒီး အဝဲတဲဝဲဒၣ်လၢအပူၤကွံာ်န့ၣ်မး, အပူၤကွံာ်န့ၣ် တဲဝဲဒၣ်လၢကျိၣ်စ့တနီၤန့ၣ် လဲၤလီၤတဲာ်ဝဲဒၣ် လၢပှၤစိာ်တၢ်စုကဝဲၤသ့ၣ်တဖၣ်အစုပူၤန့ၣ်လီၤ. ယကတဲနၤတၢ်လၢပယီၤအံၤ အကူၣ်အီၣ်တၢ်တခီတၢၤတဂၤလဲၣ်. နသ့ၣ်ညါတၢ်လၢလီၢ်ကဝီၤဖဲဖဲအံၤန့ၣ် ပှၤစိာ်တၢ်စုကဝဲၤအိၣ်တဘျုးဒူၣ်ညါ, နမ့ၢ်တဒုးအီၣ်ဘၣ်လ့က့ၤန့ၣ် ယဆိကမိၣ်တိၤတဘိတမ့ၢ်လၢအကညီဘၣ်, နအိးထီၣ်တန့ၢ်ဘၣ်ယၢၤ. အဃိသတးဒီး နမ့ၢ်ကအီၣ်ကစုဒုတၢ်နဲထဲတဂၤ, မ့မ့ၢ်လၢယိၤတပၤဒီး ပတတဲဘၣ်မး, တၢ်လၢန့ၣ်တကပၤဃီန့ၣ်တၢ် လၢကညီကီၢ်တကပၤဃီဒီး တၢ်ပှၤကညီအစိာ်တၢ်စုကဝဲၤဃီလၢအအိၣ်တဘျုးဖုဒီး, အဃိသတးဒီးန့ၣ် ယဆိကမိၣ်တၢ်လဲၤသးတသ့ဘၣ် လၢနမ့ၢ်တဒုးအီၣ်ဘၣ်န့ၣ်, ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်တကတီၢ်ဃီစ့ၢ်ကီး ขณะเดียวกัน เมียนมาเตรียมเปิดใช้ถนนสายเอเชีย 1 เชื่อมสู่ย่างกุ้งอีกครั้ง အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ခံခါတခါ, တိခိၣ်တခါန့ၣ် တၢ်ကအိးထီၣ်ဝဲဒၣ်တၢ်ရ့လိာ်မုာ်လိာ်တိၤခံဘိတဘိ, ခံခါတခါန့ၣ် တဲဝဲဒၣ်ပယီၤသနာ်က့ ကအိးထီၣ်စ့ၢ်ကီးဝဲဒၣ် အ့စံယါအကျဲ လၢအလဲၤဝဲဒၣ်လၢမဲဆီး လဲၤဝဲဒၣ်လၢယၤဝ့ၢ်တကူၣ်ကျဲတဘိအံၤန့ၣ် တဘျီကဒီး หลังซ่อมแซมความเสียหายจากเหตุความไม่สงบ တဲဝဲဒၣ်လၢအပူၤကွံာ်န့ၣ်ဒီး ဘၣ်ဘှီဂ့ၤမၤဂ့ၤထီၣ်က့ၤဝဲဒၣ် ကျဲတဘိအံၤန့ၣ် လၢတၢ်လီၢ်တဘျုးတီၤ ဟဲသးခီဖျိလၢတၢ်ဒုးတၢ်ယၤ တၢ်တဘၣ်လီၤဘၣ်ဆံးဘၣ်အဃိန့ၣ်လီၤ. ဝံၤဘျီန့ၣ်ဒီးကွဲးဝဲဒၣ် พร้อมส่งกำลังทหารกว่า 1,000 นาย เข้าควบคุมพื้นที่และดูแลความปลอดภัย ဖဲအိးထီၣ်ကျဲဆၢကတီၢ်ခါန့ၣ် ပယီၤကဆှၢဃီၤဝဲဒၣ်သုးအဂၤ 1000 တဲဝဲဒၣ် ဒ်သိးဒီးကကွၢ်ဒီးကဟံးဝဲဒၣ် တၢ်ဘံၣ်တၢ်ဘၢလၢကါလၢအစံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဘၣ်ကညီပှၤတဂၤ ယဆိကမိၣ်သး နမ့ၢ်ဘၣ်သးအိးထီၣ်န့ၣ်ဒုး ယဆိကမိၣ်သးလၢတဲတခါလီၤ နဘၣ်ကတိၤသကိးတၢ်ဒီး ကလုာ်ဒူၣ်ပှၤစိာ်တၢ်စုကဝဲၤ ဒ်အန့ၢ်ဒ်အဘၣ်ဂီၢ်တစုလီၤ. နကတိၤသကိးမ့ၢ်တန့ၢ်ဘၣ်ဒီး နအိးထီၣ်န့ၣ်ဒုး ယဆိကမိၣ်သး နယိၤဟဲနီၣ်ကါကဘူးဝဲဃီ ဟဲနီၣ်ကါပှၤခိးတရီးလၢကျဲ ပှၤဒုးဝဲၢ်ကွံာ်အတၢ် တနံၤခံဘ့ၣ်တနံၤသၢဘ့ၣ် တနံၤခံဘ့ၣ်တနံၤသၢဘ့ၣ် ပှၤတဟဲဘၣ် မ့မ့ၢ်ကန့ၣ်န့ၣ် တၢ်ခဲလၢာ်ခဲဆ့န့ၣ် လိၣ်တၢ်စံးတၢ်ကတိၤလီၤ. နအိးထီၣ်ကျဲတပၤဒ်တသ့ဘၣ် လၢယတၢ်ဆိကမိၣ်န့ၣ် နကဘၣ်သံကွၢ် ပှၤလၢအစိာ်တၢ်စုကဝဲၤ ဖဲန့ၣ်သ့ၣ်တဖၣ်စ့ၢ်ကီး နကမၢနသုးအဂၤ 1000 ဟဲနာ်က့ဟဲအဂၤလၢကလးနာ်က့ နကျဲဒီတဘိန့ၣ်ဒုး ဒ်သိးဒီး ပကတဲတ့ၢ်မး နမ့ၢ်တအဲၣ်ဒိးဟ့ၣ်ပှၤစိာ်တၢ်စုကဝဲၤဟဲမၤစူၢ်နၤဘၣ်ဒီး ယဆိကမိၣ်သး နကဘၣ်သူနသုးတစှၤဘၣ်. နကဘၣ်သူနသုးတစှၤဘၣ်. နမၢအိၣ်ခိးထဲကျဲကပၤ တဲာ်တဲာ်ဖျုဖျုစးထီၣ်လၢ အဝဲ ရၤမတံတုၤလၢ အဝဲတၢ်ဘၣ်ယိၣ်အလီၢ်ပူၤ သနာ်က့န့ၣ် ယဆိကမိၣ်သးလၢတၢ်ခဲကျါပှၤဟဲနုာ်လီၤခးနၤသ့လီၤ. အဃိသတးဒီးန့ၣ် တမ့ၢ်တၢ်လၢညီဘၣ် ယဆိကမိၣ်မး ဘၣ်ဆၣ်သနာ်က့ဒီး မ့ၢ်အသုဝဲ ကတိၤသကိးတၢ်ဝံၤလံဧါဒုး ပတဲတသ့ဘၣ်မး လၢခိၣ်နၢ်ပတီၢ် မ့ၢ်ကတိၤသကိးတၢ်န့ၣ်ဒုး ပတဲတသ့ဘၣ်. အဃိန့ၣ်မး အဝဲအံၤမ့ၢ်ဝဲဒၣ်တၢ်ဂ့ၢ်ခံခါ မြန်မာ เตรียมเปิด တဲဝဲဒၣ်လၢကတီၤထီၣ်ဝဲဒၣ်လၢကအိးထီၣ်ဝဲ ASEAN အကျဲ Asia အကျဲတဘိအံၤ တဘျီကဒီး တဲဝဲဒၣ် ဝံၤဘျီန့ၣ်ဒီး အကတၢၢ်န့ၣ် ကွဲးက့ၤဝဲဒၣ် ด้านบรรพต ก่อเกียรติเจริญ ระบุว่า หากเปิดได้จริง หากเปิดด่านได้จริง จะช่วยเศรษฐกิจการค้าชายแดนที่ซบเซามานาน ပှၤသထ့ ပှၤမၤအီၣ်မုၢ်ကျိၤဝဲၤကွာ်လၢမဲဆီးတဂၤ အမံၤလၢ บรรพต ก่อเกียรติเจริญ အဝဲတဲဝဲဒၣ်ပှၤအိးထီၣ် ပဲတြီမ့ၢ်န့ၢ်ဒုး လီၤတံၢ်လီၤ မ့ၢ်တၢ်ဂ့ၤဒိၣ်မး တဲဝဲဒၣ် လၢအံၤတကပၤဃီန့ၣ်ဒီး မုၢ်ကျိၤဝဲၤကွာ် ပျံၤမုၢ်ပျံၤပျၢ် သံယူၤဘျးထီဖးယံာ်လံ တဲဝဲ အိးထီၣ်မ့ၢ်န့ၢ်န့ၣ်ဒုး ကမ့ၢ်တၢ်လၢအဂ့ၤဒိၣ်မး ခီပညီန့ၣ်ဒီး လၢမဲဆီးတကပၤဒီး တၢ်ဆါတၢ်ပှ့ၤကမူထီၣ်ဂဲၤထီၣ်ဝဲ လၢရၤမတံတကပၤဒီး တၢ်ဆါတၢ်ပှ့ၤ ကမူထီၣ်ဂဲၤထီၣ်စ့ၢ်ကီးဝဲဒၣ် ယိၤဒီးကဆှၢနုာ်ဘၣ်တၢ်ပီးတၢ်လီ, ပယီၤဒီးကဆှၢဟဲနုာ်ဘၣ်တၢ်ပီးတၢ်လီလၢအံၤတကပၤစ့ၢ်ကီး, အဝဲန့ၣ်ဒီးမ့ၢ်ဝဲဒၣ် Thai PBS North အတၢ်ဟူးတၢ်ဂဲၤန့ၣ်လီၤ. အဝဲအံၤန့ၣ်ဒီး မ့မ့ၢ်လၢအိးထီၣ်တိၤန့ၣ်ဒုး အဝဲအိးထီၣ်ဝဲဒၣ်န့ၣ်ဒၣ်ဃီ ယဆိကမိၣ်သး တၢ်ပှၤပံာ်တၢ်တမ့ၢ်လၢ ယိၤဝဲ ပယီၤလီၤ ပှၤပံာ်တၢ်န့ၣ်, မ့ၢ်တိၤဒုးအိးထီၣ်န့ၣ် မ့ၢ်လၢကျဲဒုးတဲတဘၣ်ဒံးဘၣ်, တမ့ၢ်တလၢ်ဂ့ၤဒီး ပကဘၣ်အိၣ်ခိးကွၢ် အဝဲတၢ်အိၣ်သးသ့နီၤ, မ့ၢ် ယနၢ်ဟူယကန့ၣ်တဘျုးဘျီလံ, ကတၢၢ်ကတၢၢ်န့ၣ် တနၢ်ဟူလၢအိးထီၣ်ဝဲဒၣ်ဘူၣ်နီတခဲနီတခီၣ်က့ဘၣ်, ဒီးဒ်သိးယတဲတပျံၤတဲတပျၢ်ဖဲမုၢ်ကီၢ်န့ၣ် မ့ၢ်အိးထီၣ်နာ်က့န့ၣ် နယိၤလဲၤနီၣ်ကါဘၣ်ကဘူၣ်ဧါ, နဘၣ်မၤန့ၢ်အီၤမ့ၢ်ရှဲယ့ၣ် နမၤန့ၢ်အီၤတရှဲဘၣ် ပှၤလဲၤနီၣ်ကါ ယဘၣ်ဒိဘၣ်ထံးပှၤသံတ့ၢ်လၢကျဲမုၢ်ပူၤပ့ၢ်ဘၣ်တၢ်တခါန့ၣ်, အဝဲအံၤမ့ၢ်ဝဲဒၣ် Thai PBS North အတၢ်ကစီၣ်ဖဲမဟါတနံၤ, တဲဂုာ်တံၤဖိသကိးဖိထဲအံၤလီၤ တၢ်ဘျုး.